ပယီၤဒီးပှၤတဲပျံၤတဲဖုးလဲၤလိာ်ဒံး, ဒွးဘၣ်အံၤ, တိၢ်တၢ်န့ၣ်အံၤ, ယၤအံၤ, ပယီၤအဝဲန့ၣ်လဲၤလဲၤလီၤ ပယီၤကျိချံကျိ, တၢ်သီၣ်ကူကူကူဒုး တၢ်တခိၣ်အံၤလီၤဘၣ်ဒီးအဝဲအံၤ တၢ်ဖီလာ်တဘိန့ၣ် 17 ဂၤ, လၢတၢ်ဖီခိၣ်တဘိန့ၣ် နွံဂၤတဲဝဲဒၣ်, အသံ 24 ဂၤန့ၣ် တဲနၤလၢခါကီးန့ၣ် အစံၣ်သံန့ၣ် ပတထံၣ်လၢၤဘၣ်, ဘၣ်ဒိဘၣ်ထံးစံၣ်သံအဘၣ် အစံၣ်ဒီးဘၣ်မ့ၣ်ပိၢ်သံဒ်မနုၤသ့ၣ်ဒူၣ်န့ၣ်, ပတထံၣ်ထွဲလၢၤဘၣ်မးတၢ်ဒူၣ်န့ၣ် အစံၣ်ကီးလၢယိၤကီၢ်အိၣ်, အစံၣ်ကီးလၢယိၤကီၢ်န့ၣ် ဃုဂၤန့ၣ် အလီၤအုးသံဝဲဒၣ်လွံၢ်ဂၤယဲၢ်ဂၤ ဘျီစံၣ် အထူၣ်ဖျဲးတဂၤလီၤ ဟဲတုၤလၢယိၤသုးန့ၣ် မ့ၢ်ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤဒုန့ၣ် ကမၤဘၣ်က့ၤတၢ်ကစီၣ်တစဲးဖိတစဲးဖိမ့ၢ်နီၤ, ဘၣ်လၢမ့ၢ်ခးထါတၢ်ဂ့ၢ်သ့ၣ်တဖၣ်န့ၣ်မ့ၢ်နီၤ. အဝဲဒၣ်တနံၤအံၤဒုန့ၣ် ယမၤလီၤတံၢ်က့ၤဝဲဒၣ် လီၤတံၢ်လီၤဆဲးဖိ ဖဲမဟါဂီၤဒုန့ၣ် ပတဲတၢ်ကစီၣ်ဒုမၤသးလွဲဒုလွဲတစဲးဖိ, လွဲဝဲဒၣ် ပှၤသံန့ၣ် ဘိၣ်ကအိၣ်တဝးညါမ့ၢ်နီၤ. အဃိန့ၣ် အဝဲဒၣ်သနာ်က့အီၤဒုန့ၣ် ဒ်လဲၣ်ဒ်လဲၣ်ဂ့ၤအီၤဒုဒီး တၢ်ခဲလၢာ်ဒုန့ၣ် ဘၣ်မၤလီၤတံၢ်ကွံကွံကွံလီၤမ့ၢ်နီၤ. တၢ်အခီၣ်ထံးခါပှၤဆှၢန့ၢ်ပှၤထဲန့ၣ် ဒီးပတဲထဲန့ၣ် ပတဲဒ်န့ၣ် ဒီးလၢခံလၢ အဝဲဒၣ်တနံၤညါမၤလီၤတံၢ်ကဒါလၢပှၤလၢလဲၤထံၣ်လၢမဲာ်သၣ်ချံသ့ၣ်တဖၣ်ဒီး ထံၣ်ဝဲတမံၤမ့ၢ်နီၤ. တဂၤထံၣ်ဂၤမံၤဂၤမံၤလီၤ သနာ်က့အီၤဒုန့ၣ် လၢတၢ်ဂ့ၢ်တခါအံၤဖီခိၣ်အီၤဒုန့ၣ် ယအဲၣ်ဒိးတဲ ဘိးဘၣ်တစဲးဖိ နာ်က့အီၤဒုန့ၣ် မ့ၢ်ကမၣ်ဒီးဝံသးစူၤယါနီၤ. နာ်က့မ့ၢ်ကမၣ်န့ၣ် ကမၣ်တစဲးတမှဲးဖိ တပျံၤတပျၢ်ဖိကဲလီၤမး မ့ၢ်ကမၣ်ဒိၣ်ဒိၣ်မုၢ်မုၢ်ဘၣ်. ဒီးလၢတၢ်ဒုးတဘျီညါအီၤဒုန့ၣ် လၢမ့ၢ်ခးထါအီၤဒုန့ၣ် ပှၤလဲၤထီၣ်ဝဲဒၣ်ဒုၣ်ဒါတၢ်လီၢ်န့ၣ်နီၤ အဝဲဒၣ် ယသံကွၢ်လီၤတံၢ်န့ၣ် အပၣ်ဝဲဒၣ် KNLA, KNDO ဝံၤလီၤန့ၣ် ရခၢၣ်သုးမုၢ်ဒိၣ်ပၢ် ဝံၤလီၤဒီး BPLA ပၢ် ဝံၤလီၤန့ၣ် သုးက့သၢသုးမုၢ်ဒိၣ်ပၢ် ဝံၤလီၤဒီး PDF ပၢ်နီၤ. ယဆိကမိၣ်န့ၣ် ပှၤလဲၤထီၣ်ခဲလၢာ်အကျါ ပမ့ၢ်တဲစရီမ့ၢ်တဘၣ်လီၤတံၢ်လီၤဆဲးမနုၤဂ့ၤန့ၣ် ပှၤထီၣ်တၢ်ဟီၣ်ကဝီၤဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ဖဲန့ၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ် ပှၤကညီကအိၣ်အဂၤ 300 ဘျဲၣ်ညါမ့ၢ်နီၤ, 300 ဘျဲၣ်ညါ လၢတၢ်ဒုးတဘျီညါအံၤ, တၢ်ဒုးတဘျီညါန့ၣ် ပှၤသူဝဲဒၣ် drone န့ၣ် ယဲၢ်ဘ့ၣ် ပှၤယါလီၤလၢ drone ဖုၣ်ဖုၣ်လီၤ. အဃိန့ၣ် ဘၣ်ဝဲဒၣ်ဒုၣ်ဒါအီၤဒီး ဒုၣ်ဒါခီၣ်ဝဲတန့ၢ်ဘၣ်, ဒီးတြီဆၢဝဲတန့ၢ်ဘၣ်. အဃိန့ၣ် ဖဲန့ၣ် ပထံၣ်ဝဲဒၣ်လၢ ယသံကွၢ်အီၤဒုန့ၣ် အဝဲဒၣ်တဲဝဲလၢစခါလၢတၢ်ဖီလာ်တဖျၢၣ်န့ၣ်နီၤ အဝဲဒၣ် အသံန့ၣ် အိၣ်ဝဲဒၣ် 17 ဂၤ, လၢတၢ်ဖီခိၣ်တကပၤအီၤဒုန့ၣ် အိၣ်ဝဲဒၣ်နွံဂၤ, ခဲလၢာ်မ့ၢ်ပာ်ဖှိၣ်အီၤဒု 24 ဂၤ, သနာ်က့အီၤဒုန့ၣ် ပှၤကညီဖဲန့ၣ် ကအိၣ်ဖဲအဂၤ 50 ဘျဲၣ်ဘျဲၣ် 40 ဘျဲၣ်ဘျဲၣ် 50 ထဲန့ၣ်မ့ၢ်နီၤ. အဃိန့ၣ် ဖဲန့ၣ်အီၤဒုန့ၣ် အဝဲဒၣ် လၢအက့ၤစံၣ်လၢယိၤကီၢ်အီၤဒုန့ၣ် ယဲၢ်ဂၤ, ယဲၢ်ဂၤမ့ၢ်နီၤ, လၢလီၤအုးလီၤဒီးယဲၢ်ဂၤ, ဒီးတၢ်ယဲၢ်ဂၤန့ၣ် ယဆိကမိၣ်လၢ အဝဲသ့ၣ်ပာ်ဖျါဝဲအသိးန့ၣ် အလီၤအုးသံက့ၤဝဲ ဒုၣ်ဒါသ့ၣ်တဖၣ်န့ၣ်, ဒီးလၢအထူၣ်ဖျဲးဝဲဒၣ်တဂၤလၢအဘၣ်ဒိန့ၣ်နီၤ အတဲပျးဝဲဒၣ်မ့ၢ်နီၤ, လၢတၢ်ယဲၢ်ဂၤန့ၣ် အသးသမူတအိၣ်လၢၤဘၣ် အသးသမူတအိၣ်လၢၤဘၣ်မ့ၢ်နီၤ. မ့ၢ်လၢအဝဲတဂၤအီၤဒုဘၣ်ဒိအီၤဒုန့ၣ် အိၣ်လဲၤတုၤလၢယိၤသုးစခါဒီး ယိၤသုးတၢ်လီၢ်ဒုဒီး ယိၤသုးကွၢ်အံးထွဲကွၢ်ထွဲအီၤဒီး ဒီးပှၤက့ၤဆှၢက့ၤအီၤလၢ ယိၤသုးဆှၢက့ၤအီၤလၢတၢ်ဆါဟံၣ်ဒီး ဘၣ်သ့ၣ်က့ၤဆှၢလၢခိၣ်နၢ်အိၣ်မ့ၢ်နီၤ. သနာ်က့အီၤဒုဒီး လၢတၢ်ဂ့ၢ်တခါဖီခိၣ်ပသံကွၢ်စ့ၢ်ကီးဝဲဒၣ် လၢဘၣ်မနုၤအဃိလၢ တမ့ၢ်သံကွၢ်မ့ၢ်နီၤ အိၣ်ဝဲဒၣ်ပှၤတဲပျးဝဲတခါလၢ ပတၢ်တဂၤဘၣ်မနုၤအဃိလၢယိၤသုးတ အဝဲဒၣ်တဖီၣ်အီၤဒီး အဝဲဒၣ်တမၤသံဝဲဘၣ်ကန့ၣ်မ့ၢ် တဲဝဲကန့ၣ် နာ်က့အီၤဒုယိၤသုးအီၤဒုန့ၣ် တဲဝဲဒၣ်တခါလၢ အဝဲသ့ၣ်ကဲယိၤသုးန့ၣ် အိၣ်ဝဲဒၣ်ထံဆၢကီၢ်ဆၢအီၤဒီး မ့ၢ်ပှၤသ့ၣ်တဖၣ်လၢအဲၣ်ဘၣ်ပဝဲပှၤကညီဖိအံၤ အဲၣ်ဘၣ်ပှၤပယီၤဖိခဲလၢာ်လီၤမ့ၢ်နီၤ အဲၣ်ဘၣ်ပှၤကိးဂၤဒဲးလီၤ. မ့ၢ်ပှၤဟီၣ်ခိၣ်ဖိန့ၣ် အဝဲသ့ၣ်အဲၣ်ဝဲကိးဂၤဒဲးလီၤ. အဃိန့ၣ် အဝဲဒၣ် လၢဘၣ်မနုၤအဃိလၢဒီး ပမ့ၢ်ကွၢ်ဒၣ်မ့ၢ်ယဲ လၢပပှၤကလုာ်တခီဒုန့ၣ် မ့ၢ်ဘၣ်ဒိဘၣ်ထံးမ့ၢ်လဲၤလၢယိၤကီၢ်သ့ၣ်တဖၣ်ဒီးယိၤ အဝဲဒၣ်ယိၤသုးသ့ၣ်တဖၣ်ဒီး ဂုာ်ကျဲးစၢးမၤန့ၢ်ဝဲလၢအဂ့ၤကတၢၢ် လၢတၢ်သ့တၢ်ဘၣ်အိၣ် တၢ်သ့တၢ်လၢ်အိၣ်ဒီးအဝဲသ့ၣ် ဂုာ်ကျဲးစၢးကွၢ်ကဟုကယာ်ဝဲဒၣ် ဝဲဒၣ်ကညီဖိလၢအဂ့ၤကတၢၢ်လီၤမ့ၢ်နီၤ. ဘၣ်မနုၤအဃိပမ့ၢ်ကွၢ်ဒၣ်လၢပှၤဃ့ၢ်မှံဟးဖျိးတကပၤနာ်က့န့ၣ် အဝဲသ့ၣ်ကွၢ်ထွဲဝဲလၢအဂ့ၤလီၤမ့ၢ်နီၤ. အဃိန့ၣ် လၢတခီတခီ ဘၣ်နၢ်ပၢၢ်လိာ်သး ထံကီၢ်တဘ့ၣ်တဘ့ၣ်ဒီး အိၣ်ဒီးတၢ်သိၣ်တၢ်သီဒၣ်ဝဲလၢ အဝဲသ့ၣ်နာ်က့နီၢ်ကစၢ်ကဘၣ်လူၤပိာ်ထွဲမ့ၢ်နီၤ. အဃိန့ၣ် မ့ၢ်လၢပမ့ၢ်က့ၤကွၢ်ဒၣ်အီၤဒုန့ၣ် ပှၤ ဖဲပကပတဲအီၤဒုန့ၣ် လၢတၢ်ဖီခိၣ် တၢ်ဖီလာ်န့ၣ် 17 ဂၤ ဒီးတၢ်ဖီလာ်န့ၣ် နွံဂၤ, 24 ဂၤ နာ်က့ပှၤကညီအဂၤ 50 န့ၣ် ဖဲန့ၣ်အီၤဒုန့ၣ် ပတဲဝဲဒၣ်လၢအဃ့ၢ်ပူၤဖျဲးအသးအီၤဒုန့ၣ် ဘၣ်လဲၤတၢ်အံၤဘီဒုကအိၣ်တနီၤမ့ၢ်နီၤ ကအိၣ်ဝဲဒၣ်ယဲၢ်ဂၤဃုဂၤဖဲန့ၣ် ကလၢကဆါမ့ၢ်ဒိးအီၤဒုကအိၣ် ဒီဒူၣ်လံမ့ၢ်နီၤ. နာ်က့အီၤဒုန့ၣ် လၢအစံၣ်ဖျိးထီၣ်လၢတၢ်လီၢ်ပူၤအီၤဒုန့ၣ် သံကွၢ်အီၤဒုန့ၣ် တၢ်ကအိၣ်ဒံးဝဲဒၣ် 15 ဂၤ ထဲထဲန့ၣ်မ့ၢ်နီၤ, မ့ၢ်လဲၤစံၣ်ဖဲလဲၣ် လဲၤအိၣ်ဖဲလဲၣ်ဒီး ပှၤတဲလီၤတံၢ်တဘၣ်ဘၣ်. ဒီး နယီၤဒုဒီး မ့ၢ်ကလဲၤစံၣ်ဖဲလဲၣ်အီၤဒုဒီး ကက့ၤစံၣ်လၢန့ၣ် ပှၤတရီအခိၣ်သၣ်ဃံလၢာ်လံမ့ၢ်နီၤ. အဃိန့ၣ် မ့ၢ်ကမ့ၢ်တၢ်ဂ့ၢ်ကီလၢအဝဲသ့ၣ်ဂီၢ်ဖးဒိၣ်တခါပှၤညါ. သနာ်က့မ့ၢ်ကွၢ်ဝဲဒၣ်လၢ အဝဲသ့ၣ်လၢတၢ်ပူၤတကပၤတဲဖျါထီၣ်က့ၤဝဲလၢအလဲၤတုၤလၢတၢ်ခီၣ်ထံးန့ၣ်နီၤ, အဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်ခဲလၢာ် ပမ့ၢ်ပာ်ဖှိၣ်ဝဲဒၣ်စရီဒုန့ၣ် အဘၣ်ဒိဝဲဒၣ်နွံဂၤမ့ၢ်နီၤ, အဘၣ်ဒိဝဲနွံဂၤ, ဒီးလၢအဘၣ်ဒိဝဲဒၣ်တလံၤတပျၢ် တၢ်ဘၣ်ယိၣ်တအိၣ်ဘၣ်သ့ၣ်တဖၣ်ဒုန့ၣ် အိၣ်ဝဲဒၣ်လွံၢ်ဂၤ လၢပပှၤအကျါန့ၣ်, လၢအဝဲတဂၤ ပှၤသုးဖိအကျါတဂၤဒုန့ၣ် ဘၣ်ဒိဝဲဒၣ်မဲာ်ချံ, ဘၣ်သ့ၣ်သ့ၣ်မ့ၢ် ကထံၣ်တၢ်ဒီးအထံၣ်တၢ်ဒီးပတဲတဘၣ်ဘၣ် တခီမ့ၢ်နီၤ, ဒီး ကဲဒုးအကဆှၢက့ၤအီၤလၢတၢ်ဆါဟံၣ်တုၤလံ, ဒီးလၢ အဘၣ်ဒိနးနးခံဂၤဒုန့ၣ် ပှၤဆှၢအီၤလၢတၢ်လီၢ်အဂၤတတီၤ, ဒီးလၢအကျါဒုန့ၣ် သံဝဲဒၣ်တဂၤ, သံဝဲဒၣ်တဂၤညါဘီၣ်ဘီၣ်ဖိလီၤ, အဝဲဒၣ်ဖိသၣ်ခွါလီၤမ့ၢ်နီၤ. အဝဲဒၣ်ကဲဝဲဒၣ်သုးဒူစိၤဘၣ်ယၤ တဲဝဲဒ်န့ၣ် နယတၢ်ဂီၤတၢ်ဖီၣ်ဒုအိၣ်, နယန့ၣ် ယဆိကမိၣ်လၢတပာ်ဖျါဘၣ် ပတဲဒ်န့ၣ်အီၤဒီး ပှၤကိးဒဲးဒုးကနၢ်ပၢၢ်ထွဲဝဲခဲလၢာ်လီၤ. လၢတၢ်ဂ့ၢ်တခါအံၤအဖီခိၣ်မ့ၢ်နီၤ, လၢတၢ်ဂ့ၢ်တခါအံၤအဖီခိၣ်အီၤဒုဒီး တဲဝဲဒၣ်ဖဲလၢပှၤထီၣ်စ့တၢ်လီၢ်အဆၢကတီၢ်အီၤဒုဒီး ဒုၣ်ဒါကဘီယူၤဟဲဝဲခံဘ့ၣ် ဒုၣ်ဒါကဘီယူၤဟဲဝဲတဘ့ၣ် ဒီးတၢၤလီၤဝဲဒၣ်မ့ၣ်ပိၢ်ခံဖျၢၣ်လီၤဝဲဒၣ်ဖဲ အသုးစခါကပိာ်ကပၤဖဲန့ၣ်မ့ၢ်နီၤ. ဒီးသနာ်က့အီၤဒုန့ၣ် ယဆိကမိၣ်လၢတၢ်လီၢ်ဟီၣ်ကဝီၤဖဲန့ၣ်အီၤဒုန့ၣ် ပှၤဖံးမၤရဲၣ်ကျဲၤတဝံၤလၢၤတဘၣ်မ့ၢ်နီၤ. ဒီးတၢ်ဂ့ၢ်သ့ၣ်တဖၣ်အီၤဒုဒီး ပသ့ၣ်ညါဝဲဒၣ်လၢ တၢ် plan သ့ၣ်တဖၣ်ဂ့ၤဒိၣ်မး အဝဲဒၣ် ပစံးဘျုးဘၣ် ဖုဘီကၠီၤ, ဖုဘီကၠီၤဟဲ လၢအကစၢ်ရဲၣ်ကျဲၤဝဲဒၣ်လၢနီၢ်ကစၢ်မ့ၢ်နီၤ လၢတၢ်ဒုးတဘျီညါအံၤ လၢ အဝဲဒၣ်ကထီၣ်ဟံးန့ၢ်ဝဲဒၣ်မ့ၣ်ခါထါတၢ်လီၢ်တတီၤမ့ၢ်နီၤ အဝဲ plan ဝဲလၢကစၢ်နီၤ ပှၤသုးဖိသ့ၣ်တဖၣ် ဒိကနၣ်လူၤထွဲ မၤထွဲဝဲအဃိန့ၣ် တၢ်ခဲလၢာ်လဲၤဝဲဒၣ်လၢအဂ့ၢ်အဝီ န့ၣ်လီၤမ့ၢ်နီၤ. အဃိတၢ်ဒုးအီၤဒုဒီးကတံာ်တာ်ဝဲဒၣ်ဖဲန့ၣ် အဆူၣ်ကတၢၢ်န့ၣ် ကဘၣ်ဝဲဒၣ် အမ့ၢ်န့ၣ် 50 60 ပူၤဖဲန့ၣ်နီၤ. ဒီးလၢပှၤတဲလၢလီၢ်တူတကပၤအီၤဒုန့ၣ် အဝဲဒၣ်ပှၤတဲလၢထီၣ်စခါဒုတမ့ၢ်အီၤနီၤ အဝဲဒၣ်လၢပှၤလဲၤထီၣ် မၤတံာ်တာ်ဝဲဒၣ်ဒုၣ်ဒါ ဒ်သိးဒီးသုးတခးကျိဖးဒိၣ်လၢအဝဲဒၣ်သုးက့ယဲၢ်တဂ့ၤအဂီၢ်လီၤ. အလၢ မ့ၢ်ခါထါတဂ့ၤအဂီၢ်လီၤမ့ၢ်နီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ် အဝဲသ့ၣ်န့ၣ် စ့ၢ်ကီးခးလီၤကျိဖးဒိၣ်ဖဲန့ၣ် ဒီယုၢ်လီၤမ့ၢ်နီၤ. ဒီးလၢညါခါပှၤကလဲၤထီၣ်ခးဝဲတဘျီအဃိန့ၣ် ခီဖျိလၢ အဝဲဒၣ်တၢ်အိၣ်သးတဂ့ၤဘၣ်အဃိဒီး ပှၤဟဲက့ၤသုးလီၢ်ခံ ဒီးခဲကနံၣ်န့ၣ် တၢ်တဘျီညါန့ၣ် ပှၤမၤဂ့ၤထီၣ် ဒီးပှၤရဲၣ်ကျဲၤဂ့ၤထီၣ်ဂ့ၤမ့ၢ်နီၤ လၢတၢ်ဒုးတဘျီညါအဖီခိၣ်န့ၣ် သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒုဒီး ပပှၤကလုာ်သုးမုၢ်ဒိၣ် လၢယကိးယုာ်ထီၣ်မုၢ်ကမၣ် KNLA မ့ၢ်ဂ့ၤ KNDO မ့ၢ်ဂ့ၤ ဝဲရခၢၣ်သုးမ့ၢ်ဂ့ၤ BPLA မ့ၢ်ဂ့ၤ PDF မ့ၢ်ဂ့ၤ ဒီးသုးက့သၢ မ့ၢ်ဂ့ၤ ပာ်ဖှိၣ်ထီၣ်အသးဒီး လၢတၢ်သးတဖျၢၣ်ဃီ လၢတၢ်အ့ၣ်ဘၣ်ပှၤကလုာ် လၢတၢ်သံတၢ်မူ တဒွးဝဲမးမ့ၢ်နီၤ. မ့ၢ်သံဒီးသံလၢပှၤကလုာ်လီၤလီၤ, မ့ၢ်မူဒီးမူလၢပှၤကလုာ်အဂီၢ်လီၤ. သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် အဝဲသ့ၣ်မၤဝဲမူဒါလၢပှဲၤ လူၤပိာ်ထွဲဝဲဒၣ်တၢ်သိၣ်တၢ်သီ တၢ်နဲၣ်လီၤလၢအဝဲသ့ၣ်မၤဝဲ သ့န့ၢ်သ့ၣ်တဖၣ်မ့ၢ်နီၤ. အဃိန့ၣ် ပစံးဘျုးဘၣ်အဝဲသ့ၣ်ဒိၣ်မး တကးဒံးဘၣ် ပကစံးဘျုးအါထီၣ်ကဒါပဖုဘီမ့ၢ်နီၤ လၢ အမ့ၢ်ပှၤတဂၤလၢ မ့ၢ်ခိၣ်နၢ်တဂၤလၢ ဟံးမူဟံးဒါလၢ အထံဖိကီၢ်ဖိအဂီၢ် ဟံးန့ၢ်ဝဲတၢ်ဘံၣ်တၢ်ဘၢလီၤတံၢ်လီၤဆဲး ဒီးတၢ် plan လၢအမၤဝဲသ့ၣ်တဖၣ်မၤဝဲလီၤတံၢ်လီၤဆဲး ဒီးတမ့ၢ်ဝဲဒၣ်ခိၣ်နၢ်လၢကဂုာ်ကစွါဘၣ် ပှၤမ့ၢ်တဲဆူးတဲဆါအီၤနာ်က့န့ၣ် အဝဲဒၣ် အဝဲတခီၣ်ဆၢက့ၤဝဲအီၤနီၤ အိၣ်ဝဲဒၣ်သ့သ့ဘၣ်ဘၣ် ဒီးလၢခိၣ်နၢ်ဒုးယဆိကမိၣ်န့ၣ် အအိၣ်ဒီးကံၢ်စီဖးဒိၣ်ဖိယါမ့ၢ်နီၤ လၢတၢ်ခီၣ်ဆၢက့ၤမတၤ တၢ်လၢတခီၣ်ဆၢဘၣ်န့ၣ် တမၤဝဲဘၣ် တၢ်လၢ ဘၣ်မနုၤလဲၣ်န့ၣ် ယနၢ်ပၢၢ်လၢခဲကဲလီၤစဲးန့ၣ် ထံလီၢ်ကီၢ်ပူၤအတၢ်အိၣ်သးအီၤဒ်န့ၣ် တၢ်အ့ၣ်လိာ်ဆိးက့ တၢ်နၢ်ပၢၢ်ကမၣ်လိာ်သး တၢ်ဆိကမိၣ်ကမၣ်လိာ်သးအိၣ်အါအဃိန့ၣ် အဂ့ၤကတၢၢ်န့ၣ် မ့ၢ်အိၣ်ဘှံးကိာ်ပူၤန့ၣ် ဂ့ၤကတၢၢ်လီၤန့ၣ် အဃိန့ၣ် အဝဲဒၣ်မ့ၢ်ဝဲဒၣ် အဝဲတၢ်ဆိကမိၣ်တခါန့ၣ်မ့ၢ်တၢ်ဂ့ၤ ဒီးမ့ၢ်ဝဲဒၣ်ပှၤတဂၤလၢအဒိၣ်တုာ်ခိၣ်ပှဲၤလၢ အဆိကမိၣ်တၢ်ထီလၢ တၢ်အ့ၣ်လိာ်သုတကဲထီၣ်လၢနီတဖုနီတခီတဂ့ၤအဂီၢ်မ့ၢ်နီၤ အဃိန့ၣ် တၢ်ကဲသးတမံၤတမံၤန့ၣ် မ့ၢ်တတဲဘၣ်န့ၣ် တၢ်ခဲလၢာ်န့ၣ် အဘှံးလီၤမး ဘၣ်ခါန့ၣ်ပှၤတဲကတံာ်တာ် ကဲပှၤသးပှၢ်တဲ ကတံာ်တာ်တၢ်နွံသီလီၤမး တနွံလီၤမး အါန့ၢ်နွံသီန့ၣ် တမ့ၢ်လၢပှၤတဲကကဲလၢၤဘၣ် အဃိန့ၣ် ဒီးမ့ၢ်ကတၢ်တၢ်လီၢ်လိၣ်န့ၣ် က့ၤတုၤလဲၤခီဘူၣ်ဘၣ်ကျဲတဘျီယဲၢ် ဘၣ်ပှၤပျံၤတၢ်ယဲၢ်နီၤ ခီဖျိလၢအဝဲသ့ၣ်ခးဝဲဒၣ်ပှၤချံ အိၣ်မၤသံဆူၣ်သံကၠီညီအိၣ်ယဲၢ်မးနီၤ အဃိန့ၣ် အဝဲသ့ၣ်န့ၣ် ပှၤကကျဲၤဝဲသ့ၣ်န့ၣ် လၢတၢ်လဲၤလၢပက့ၤခါလံ ဘၣ်မနုၤအဃိလဲၣ်န့ၣ် ပှၤတဲလၢ ဘၣ်မနုၤအဃိလၢသုတရဲၣ် အဝဲသ့ၣ်သုတခးဖျိးဘၣ်လဲၣ် တၢ်သ့ၣ်တဖၣ်န့ၣ် အဝဲသ့ၣ်တၢ်စံးဆၢအိၣ် လၢတၢ်လဲၤတၢ်က့ၤဖီခိၣ်မ့ၢ်ဂ့ၤ, လၢတၢ်ဆှၢထီၣ်တၢ်အီၣ်တၢ်အီအဂီၢ်မ့ၢ်ဂ့ၤ, လၢအဝဲဒၣ်ပပှၤကလုာ်အဂီၢ်မ့ၢ်နီၤ, လၢသုးဘူးဒိၣ်သ့ၣ်တဖၣ်အဂီၢ် တၢ်အီၣ်တၢ်အီအကျိၤအကျဲမ့ၢ်ဂ့ၤ, အဝဲသ့ၣ်နာ်က့န့ၣ် တၢ်တၢ်လီၤအဝဲသ့ၣ်အိၣ်ဒီးဒူၣ်ယံၤမ့ၢ်နီၤ. အဃိန့ၣ် နယီလၢတၢ်တပာ်သူၣ်ပာ်သးအပူၤဒီး အဝဲသ့ၣ်ရဲၣ်ကျဲၤဝဲ မၤဝဲ ကကနၤ လၢတၢ်ရဲၣ်တၢ်ကျဲၤမူးမူးနီၢ်နီၢ်အဃိန့ၣ် အဝဲဒၣ် စခါတဖျၢၣ်လီၤက့ၤဝဲဒၣ်လၢ တၢ်တပာ်သူၣ်ပာ်သးအပူၤန့ၣ်လီၤ. စခါတဖျၢၣ်ဒီးဟဲအိၣ်ဝဲဒၣ်ဖးယံာ်လံ တမီၢ်မီၢ်လံဘၣ်. ယနၢ်ပၢၢ်န့ၣ်လၢ 92 မ့တမ့ၢ် 94 ဖဲန့ၣ်လံမ့ၢ်နီၤ. အဝဲသ့ၣ်ဟဲဆ့ၣ်နီၤအိၣ်ဝဲဖဲန့ၣ် သနာ်က့ဒီး တၢ်န့ၣ်လၢ သန်းရွှေအစိၤလံမ့ၢ်နီၤ. နာ်က့ဒ်လီၤဂ့ၤဒ်လီၤဂ့ၤဒီး အဝဲဒၣ်စခါတဖျၢၣ်န့ၣ် န့ၣ်လီၤလံမ့ၢ်နီၤ. အဃိန့ၣ် နာ်က့ update ဒုးကအိၣ်ဝဲဒၣ်ထဲန့ၣ်လီၤ. ကဲပဖျါတ့ၢ်လၢမ့ၢ်သးချံန့ၣ် 24 ဂၤ အဖီခိၣ်န့ၣ် အဖီလာ် 17 ဂၤ အဖီခိၣ်န့ၣ် နွံဂၤ လၢဃ့လၢယိၤကီၢ် ဘၣ်ဒိဘၣ်ထံးသ့ၣ်တဖၣ်ပီၣ်ထံးန့ၣ် လီၤအုးသံဝဲဒၣ်ယဲၢ်ဂၤ ဒီးထူၣ်ဖျဲးဝဲတဂၤ ဘၣ်ဒိဝဲ ထူၣ်ဖျဲးဝဲတဂၤန့ၣ် ဘၣ်ဒိဝဲ ပှၤလဲၤဆှၢက့ၤအီၤလၢတၢ်ဆါဟံၣ် ယိၤသုးသ့ၣ်တဖၣ်ရဲၣ်ကျဲၤက့ၤဝဲ လၢလီၤလီၤဆဲးခဲအံၤန့ၣ် ကျိချံပှၤသၣ်သ့ၣ်တဖၣ်ဂဲၤဆၢန့ၢ်ဝဲဒၣ်ချံခံဘ့ၣ် ကးကးလီၤမ့ၢ်နီၤ. ဒီးမ့ၢ်လၢပပှၤဒုးသံဝဲတဂၤ အဝဲဒၣ်ဘၣ်ဒိဘၣ်ထံးအီၤဒုးန့ၣ် 11 က့ၣ်ဒီးအိၣ်လွံၢ်ဂၤ ဒီးဘၣ်မတၤချံန့ၣ်တဂၤ တၢ်ဆှၢအီၤလၢတၢ်ဆါဟံၣ်ဖးဒိၣ်အီၤဒုးန့ၣ် အိၣ်ဝဲခံဂၤ. အဃိန့ၣ် တၢ်ဂ့ၢ်တၢ်ကျိၤအီၤဒုးန့ၣ် ကမ့ၢ်ဝဲဒၣ်ပှဲၤန့ၣ်လီၤနီၤ. အဃိန့ၣ် တဲထီဒီးထီလီၤ. တၢ်ဂ့ၢ်အီၤဒုးအိၣ်ဝဲဒၣ်ထဲန့ၣ်လီၤဒီး နဘၣ်တဲထဲန့ၣ်လီၤ. မ့ၢ်တဲထီအီၤဒုးန့ၣ် အဝဲဒၣ်ထီဂီၤလီၤမ့ၢ်နီၤ. အဃိန့ၣ် တၢ်ခုဒိၣ်မး တၢ်ဘျုးဖးဒိၣ်. တူၢ်တၢ်န့ၣ်အံၤ ပယီၤဒီးပှၤတဲပျံၤတဲဖုးလဲၤလိၤဒံး လၢဂ့ၤနီၤ. ခံပူၤအခံပၢ် ဒွးဘၣ်အံၤ တူၢ်တၢ်န့ၣ်အံၤ ယၤအံၤ ပယီၤအဝဲန့ၣ်လဲၤလဲၤလီၤ ပယီၤကျိချံကျိ တၢ်သီၣ်ကူၤကူၤဒုး တၢ်တခိၣ်အံၤလီၤဘၣ်ဒီးဝဲအံၤ. တၢ်သီၣ်ကူၤကူၤဒုး တၢ်တခိၣ်အံၤလီၤ. တၢ်အံၤ တၢ်အံၤ မ့ၢ်တၢ်ဖီအံၤနီၤ.